မ်သုဘၣ်မုာ်ထီဘိတက့ၢ်. တနံၤအံၤ လါမ့ၤထီၣ် 23 သီ 2021 နံၣ်, ဒီးပကမၤလိသကိးဝဲလံာ်ခံမိၤၡ့အဆၢဒိၣ် 3 အဆၢဖိ 1 ပူၤလၢ 22 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, နမ့ၢ်ပကစၢ်ပယွၤပစီၤပၤလီၤ. နမ့ၢ်တၢ်ဆိၣ်ဂ့ၤကစၢ်, နမ့ၢ်တၢ်အုၣ်က့ၤခီၣ်က့ၤကစၢ်, နမ့ၢ်တၢ်လီၤထူလီၤယိာ်ကစၢ်, ဒီးနမ့ၢ်ကစၢ်လၢအမ့ၢ်ဝဲတီဝဲ, ဒီးလၢဝဲပှဲၤဒီးအစိကမီၤအလၤကပီၤအသူၣ်အသ့ၣ်, ဒီးပဘူၣ်ထီၣ်ဘါထီၣ်နၤလီၤ. ကတီၢ်နၣ်ရံၣ်အံၤန့ၣ် ပကမၤလိသကိးကစၢ်ယွၤအကလုၢ်ကထါ, ကစၢ်ယွၤကအိၣ်ဒီးပှၤ, ကစၢ်ယွၤကလဲၤတၢ်ဒီးပှၤ, ဟ့ၣ်ပှၤတၢ်ဂံၢ်တၢ်ဘါ, တၢ်ကူၣ်သ့, တၢ်သးဖး, တၢ်သးဆး, တၢ်နုာ်ပၢၢ်နၢ်ဘှါ, တၢ်ဆိၣ်ဂ့ၤဆိၣ်ဝါ, ဖှံသးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ခံမိၤၡ့အဆၢဒိၣ် 3 အဆၢဖိ 1 ပူၤလၢ 22 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ယွၤကိးမိၤၡ့မၢလီၤအီၤ, ထုးထီၣ်ဂီၢ်မုၢ်လၢကုၢ်လီၤ. အခီပညီန့ၣ် ကစၢ်ယွၤကိးထီၣ်စီၤမိၤၡ့, ဒီးကစၢ်ယွၤမၢလီၤအီၤ, ဒ်သိးကလဲၤထုးထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢကုၢ်အလီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 4 ဒီးအဆၢဖိ 10 န့ၣ်လီၤ. အဆၢဖိ 4 န့ၣ်စံးဝဲဒၣ်, ဒီးတုၤယွၤထံၣ်လၢအဃၣ်အသးဒ်သိးအကကွၢ်တၢ်, ဒီးယွၤကိးထီၣ်အီၤလၢသ့ၣ်တၤၡူၣ်တခိၣ်အသးကံၢ်ပူၤ, ဒီးစံးဝဲဒၣ်, စီၤမိၤၡ့ဧၢ, စီၤမိၤၡ့ဧၢ, ဒီးစံးဝဲဒၣ်, ကွၢ်ကွၢ်, ယၤလီၤ. ဒီးအဆၢဖိ 10 န့ၣ်စံးဝဲဒၣ်, ဒီးခဲကနံၣ်အံၤဟဲ, ဒီးယကမၢလီၤနၤဆူဖၤရိၤအအိၣ်, ဒ်သိးနကထုးထီၣ်, နကဟးထီၣ်, နကဒုးဟးထီၣ်ယပှၤဂီၢ်မုၢ် ပှၤအံၣ်စရ့လးဖိလၢအဲၤကူပတူးအပူၤန့ၣ်လီၤ. အဝဲကစၢ်ယွၤကိးစီၤမိၤၡ့လၢသ့ၣ်တၤၡူၣ်တထံၣ်အသးကံၢ်ပူၤ, ဒ်သိးဒီးကလဲၤဒီးထုးထီၣ်ပှၤအံၣ်စရ့လးဖိသ့ၣ်တဖၣ်လၢကုၢ်အလီၢ်အံၤန့ၣ်လီၤ. စီၤမိၤၡ့တၢ်အိၣ်မူအဂီၢ်အိၣ်ဝဲအနံၣ် 40 တကတီၢ်တကတီၢ်တကတီၢ်လီၤ. အနံၣ် 40 အခီၣ်ထံးတကတီၢ်န့ၣ် အဝဲအိၣ်ဝဲဒၣ်လၢနီအညါပူၤလီၤ. အနံၣ် 40 ခံပတီၢ်တပတီၢ်န့ၣ် မ့ၢ်ဝဲဒၣ်အဝဲကွၢ်အမံၤပှၢ် စီၤယံးတရိာ်အသိသ့ၣ်တဖၣ် အမဲာ်တဲးလဲးသ့ၣ်တဖၣ်လၢကီၢ်မံဒံယၤအပှၢ်မုၢ်ကနၢလီၤ. ဒီးအနံၣ် 40 သၢပတီၢ်တပတီၢ်န့ၣ် အဝဲဆှၢဝဲဒၣ်ပှၤအံၣ်စရ့လးဖိလၢအဲၤကူပတူး ဆူကီၢ်ကနၤအၣ်ကီၢ်တၢ်စံးပာ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ်အိၣ်ဝဲဒၣ်ဒီး ပတၢ်ဟးထီၣ် ဒီးပတၢ်တုၤအိၣ်အလီၢ်လီၤ. ပတၢ်ထုးထီၣ်, တၢ်ထုးထီၣ်ပှၤဒီးတၢ်ဆှၢပှၤအလီၢ်အံၤန့ၣ်လီၤ. ပှၤတကလုာ်အံၤန့ၣ် မ့ၢ်ဝဲဒၣ် a moving nation လီၤ. ပှၤတကလုာ်လၢအလဲၤတၢ်လီၤ. စီၤမိၤၡ့ဆှၢပှၤဂီၢ်မုၢ် အဝဲအံၤန့ၣ်န့ၣ် ဒ်တၢ်ဂံၢ်တၢ်ဒွး လွံၢ်မိၤၡ့အဆၢဒိၣ် 1 အဆၢဖိ 46 အသိးန့ၣ် တဲဒၣ်လၢ ပှၤ 65,550 လီၤ. လွံၢ်မိၤၡ့အဆၢဒိၣ် 1 အဆၢဖိ 46 အဝဲအံၤန့ၣ်န့ၣ် ပှၤတကလုာ်လၢအိၣ်လၢကုၢ်အလီၢ် လၢတမ့ၢ်တၢ်နီတမံၤဘၣ်န့ၣ် ကစၢ်ယွၤကထုးထီၣ်ကွံာ်အီၤ ဒီးစီၤမိၤၡ့ကဆှၢအီၤ ဒ်သိးဒီးကမ့ၢ်ပှၤသ့ၣ်တဖၣ်လၢအိၣ်ဒီး people of the destiny, nation of the destiny, ပှၤတကလုာ်လၢအိၣ်ဒီးတၢ်တိာ်လီၤ. Nations of the identity, အခီပညီန့ၣ် အတၢ်မ့ၢ်တၢ် identity, အခီပညီန့ၣ်န့ၣ် အကျိာ်အကျဲအလံာ်အလဲၢ် အတၢ်ဆဲးတၢ်လၤအထူသနူသ့ၣ်တဖၣ် အဝဲန့ၣ်ပကိးလၢ identity လီၤ. ဒီး a nation with a locality, locality အန့ၣ် တၢ်အိၣ်တၢ်ဆိးအလီၢ်, အဝဲသ့ၣ်တဖၣ်န့ၣ် ကဘၣ်ဟီထီၣ်ကွံာ်ဝဲဒၣ်ပှၤဃုကလုာ် လၢအခီပညီကီၢ်ကနၤအၣ်ပူၤ, ဒီးကဘၣ်လဲၤသူၣ်လီၤအတၢ်အိၣ်တၢ်ဆိးအလီၢ်, a nation of locality, တၢ်အိၣ်တၢ်ဆိးအလီၢ်, a nation of victory, အခီပညီန့ၣ် ပှၤတကလုာ်လၢအအိၣ်ဒီးတၢ်မၤနၢၤ, ဒီး a nation of activity, ပှၤတကလုာ်လၢအအိၣ်ဒီးအတၢ်ဖံးတၢ်မၤအတၢ်အိၣ်မူဆူညါ, တမ့ၢ်ပှၤတကလုာ်လၢအသံ, ဒီးတမ့ၢ်ပှၤတကလုာ်လၢအဟးမၤဘၣ်. အဃိသတးန့ၣ်ဒီး ပဝဲပှၤကညီတကလုာ်စ့ၢ်ကီးန့ၣ် ပကဘၣ်မ့ၢ်တၢ်ဒ်န့ၣ်အသိးလီၤ. ပဝဲပှၤကညီတကလုာ် ပထွဲထီၣ်လၢကီၢ် Mongolia ဒီးပဟဲခီဂာ်ထံဆဲးမဲာ်ယွၤ, ဒီးပဟဲတုၤဆူကီၢ်လါကီၢ်သူလ့ၤ, ဒီးခဲအံၤပသူၣ်ထီၣ်ပထံပကီၢ် ပဘီပမုၢ် ဒီးပတၢ်ဘူၣ်တၢ်ဘါ ပတၢ်မ့ၢ်တၢ်ပကျိာ်ပကျး ဘၣ်တၢ်မၤဟးဂီၤအီၤ ဘၣ်ဆၣ်က့အီၤန့ၣ်ဒီး ကစၢ်ယွၤကဟ့ၣ်က့ၤပှၤတၢ်ခွဲးတၢ်ယာ် လၢပကဒိၣ်ထီၣ်အါထီၣ်အဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် သ့ၣ်တၤဆူၣ်မ့ၣ်အူလၢ်ကျါ, ယွၤကိာ်မိၤၡ့ဒီးလီၣ်ဖျါ. စီၤမိၤၡ့န့ၣ်မ့ၢ်ဝဲဒၣ် a people of the flaming, ပှၤတဂၤလၢ a person, a man of the flaming, ပှၤတဂၤလၢအအိၣ်ဒီးမ့ၣ်အူ အခီပညီန့ၣ် ကပီၤကဲဝဲဒၣ်ဒ်န့ၣ်အသိး, မ့ၣ်အူလၢ်လၢအအီၣ်တၢ်အံၤန့ၣ်လီၤ. အဝဲအံၤန့ၣ် ယွၤကိးထီၣ်စီၤမိၤၡ့လၢသ့ၣ်တၤဆူၣ်အကျါအံၤန့ၣ်လီၤ. အဆၢဖိ 1 ပတုၤလၢအဆၢဖိ 6 န့ၣ်လီၤ. ဒီးစီၤမိၤၡ့ကွၢ်အမံၤပှၢ် ကီၢ်မံဒံၣ်အပှၤလုၢ်တၢ်အဒိၣ်စီၤယံးတရိာ်, ဖဲအံၤန့ၣ် ကွဲးဝဲဒၣ်လၢစီၤယံးတရိာ်လီၤ. ခီမုၢ်ကအဆၢဒိၣ်အပူၤကွံာ်အဆၢဒိၣ် 10 အဆၢဖိ 18 န့ၣ် ဟဲဆူအပၢ်စီၤရူၤအ့လးအအိၣ်, အဝဲန့ၣ်န့ၣ် စီၤရူၤအ့လးဒီးစီၤယံးတရိာ်န့ၣ် အဝဲမ့ၢ်ဒၣ်တၢ်တမံၤဃီလီၤ. ဒီးကစၢၢ်ဃိရ့း ဒီးကစၢၢ်စံနါစ့ၢ်ကီးန့ၣ် မ့ၢ်တၢ်တမံၤဃီလီၤ. အဆၢဒိၣ် 3 အဆၢဖိ 1 န့ၣ် ပှၤသိဒီးအမဲာ်တဲးလဲးတဖု, ဒီးဆှၢသိဒီးမဲာ်တဲးလဲးတဖုဆူပှၢ်မုၢ်ကနၢအချၢဃံတခီလၢ, ဒီးဟဲဝဲဆူကစၢ်အကစၢၢ်ဃိရ့းလီၤ. ဒီးယွၤအကလုၢ်တဂၤလီၣ်ဖျါ, အဝဲယွၤအနီၢ်ကစၢ်ဒၣ်ဝဲလီၤ. လီၣ်ဖျါထီၣ်အသးလၢမ့ၣ်အူလၢ်ကျါလၢသ့ၣ်တၤဆူၣ်တခိၣ်အသးကံၢ်ပူၤ, ဒီးကွၢ်ဝဲ, ဒီးကွၢ်ကွၢ်, တၤဆူၣ် သ့ၣ်တၤဆူၣ်န့ၣ်လၢမ့ၣ်အူ, ဒီးတၢ်တအီၣ်ဘၣ်သ့ၣ်တၤဆူၣ်ဘၣ်. ဒီးစီၤမိၤၡ့စံးဝဲဒၣ်, ယကဃၣ်ယသးခဲအံၤ, ဒီးကွၢ်တၢ်အိၣ်ဖျါလီၤလးအံၤ လၢတၢ်တအီၣ်ဘၣ်သ့ၣ်တၤဆူၣ်တခိၣ်န့ၣ်အဂ့ၢ်လီၤ. ဒီးတုၤယွၤထံၣ်လၢအဃၣ်ဃီအသး ဒ်သိးကကွၢ်တၢ်ဒီး ယွၤကိးထီၣ်သ့ၣ်တၤဆူၣ်တခိၣ်အသးကံၢ်ပူၤ, ဒီးစံးဝဲဒၣ်, စီၤမိၤၡ့, စီၤမိၤၡ့, ဒီးစံးဝဲဒၣ်, ကွၢ်ကွၢ်, ယၤလီၤ. ဒီးစံးဝဲဒၣ်, သုဘူးနသးဖဲအံၤတဂ့ၤ, ဃ့ၢ်လီၤကွံာ်နခီၣ်ဖံးလၢနခီၣ်တက့ၢ်. အဂ့ၢ်ဒ်အံၤ, ဖဲအလီၢ်လၢနဆၢထၢၣ်န့ၣ် မ့ၢ်ဟီၣ်ခိၣ်စီဆှံလီၤ. ဒီးစံးဝဲဒၣ်, ယမ့ၢ်နပၢ်အကစၢ်, စီၤအၤဘြၤဟၣ်အကစၢ်, စီၤအံၤစဲးအကစၢ်, ဒီးစီၤယၤကိာ်အကစၢ်လီၤ. ဒီးစီၤမိၤၡ့မၤဘံၣ်အမဲာ်လီၤ. အဂ့ၢ်ဒ်အံၤ, ကွၢ်ယွၤအမဲာ်န့ၣ်ပျံၤတၢ်လီၤ. ပတုၤဖဲအဆၢဖိ 6 န့ၣ်လီၤ. ပရခီဒီးပဖးက့ၤအီၤခံဘျီဒီး ပတိၢ်န့ၢ်အီၤအါထီၣ်တစဲးန့ၣ်လီၤ. အခီပညီန့ၣ်န့ၣ် လၢလံာ်တဘ့ၣ်လၢ ယကွဲးကျိာ်ထံက့ၤအီၤလၢ David Wong အဝဲကွဲးဒၣ် ပှၤ Singaporean ဖိလီၤ. ဒီးအဝဲကွဲးဒၣ်လံာ်တဘ့ၣ်လၢမ့ၢ် Journeys Beyond the Comfort Zone, တၢ်လဲၤတဖၣ်လၢအလဲၤတလၢကွံာ်တၢ်မုာ်အဘၢၣ်ကဝီၤ. ယကွဲးကျိာ်ထံက့ၤလံာ်ဝဲန့ၣ်ညါပူၤန့ၣ် David Wong န့ၣ် အဝဲတဲဒၣ်လၢ ဘၣ်မနုၤအဃိကစၢ်ယွၤကိးထီၣ်စီၤမိၤၡ့လၢသ့ၣ်တၤဆူၣ်အကျါလဲၣ်. ဒီးအဝဲတဲဒၣ်လၢ တၢ်လၢစီၤမိၤၡ့န့ၣ်န့ၣ် အဝဲလၢညါခီန့ၣ် မၤသးဒ်အပှၤလၢမ့ၣ်အူကပျီထီၣ်, ဒီးမ့ၣ်အူအီၣ်ဒီးအနံၣ်လွံၢ်ဆံ, အဝဲဒၣ်အိၣ်လၢအဲၤကူပတူးအပူၤအညါပူၤန့ၣ် အိၣ်ဒီးတၢ်ကူၣ်သ့, ဒီးအိၣ်ဒီးအစိကမီၤ, အိၣ်ဒီးအဂံၢ်အဘါ, ဒီးအဲၣ်ဒိးအုၣ်က့ၤခီၣ်က့ၤ အပှၤဂီၢ်မုၢ်လီၤ. ကပျီထီၣ်လီၤ. ဘၣ်ဆၣ်က့လၢခံတုၤမ့ၢ်ဖၤရိၤသ့ၣ်ညါအဝဲမၤသံပှၤ အဲၤကူပတူးဖိန့ၣ်ဒီး ဖၤရိၤလူအီၤဒီးအဝဲဘၣ်ထွဲလီၤဃ့ၢ်ဒီး အခဲလၢမံဒံယၤအကီၢ်ညါပူၤန့ၣ် အဝဲလီၤကယၣ်က့ၤဝဲဒၣ် တစဲးတစဲးတစဲးဒီး အဝဲအံၤန့ၣ်ကသံလီၤ. အခီပညီ မ့ၣ်အူလၢအစဲၤကပီၤန့ၣ်ကသံလီၤ. ဒီးစီၤမိၤၡ့န့ၣ်ကိးဝဲဒၣ်လၢ burning ember, မ့ၣ်အူအ့ၣ်လၢအအီၣ်ဂီၤဒီးအခဲအံၤန့ၣ်န့ၣ် အခီပညီန့ၣ်န့ၣ် ဖးဆါဒီးက့ၤတစဲးဖိတစဲးဖိ, ဒီးဒ်သိးကကဲကပီၤထီၣ်က့ၤအဂီၢ်န့ၣ်န့ၣ် နဘၣ်အူကွံာ်, နဘၣ်အူကသုၣ်ကွံာ်, အခီပညီန့ၣ် ဖးဆါလၢအဒီတံၢ်ဃာ် မ့ၣ်အူအ့ၣ်ကိၢ်လိာ်ဝဲန့ၣ်. အဃိသတးန့ၣ် ဒ်သိးဒီး စီၤမိၤၡ့န့ၣ်န့ၣ် ကပီၤဒၣ်ဝဲ ကကဲ flaming, ကကဲကပီၤဒၣ်ဝဲထီ ကကဲကပြုၢ်ကပြီၤဒၣ်ထီဘိတဘိယူၢ်ဃီအဂီၢ်န့ၣ်န့ၣ် အဝဲန့ၣ်စီၤမိၤၡ့ထံၣ်ဝဲဒၣ်သ့ၣ်တၤဆူၣ်တခိၣ်မ့ၣ်အူအီၣ်, အဝဲ burning bush လီၤ. Bush ဖိန့ၣ်န့ၣ် မ့ၣ်အူအီၣ်ဒီးမီခိၣ်ဖိဒီးသ့ၣ်တၤဆူၣ်န့ၣ်လၢာ်ဒီး လီၤကယၣ်သ့ၣ် ဘၣ်ဆၣ်တလီၤကယၣ် ခဲမ့ၣ်အူအီၣ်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 ဒၣ်တၢ်တနဲနဲဒီး တၢ်လီၤလးဘၣ်အီၤဒီး စီၤမိၤၡ့အသုးဘူးအသး စီၤမိၤၡ့န့ၣ် ကွၢ်တၢ်ဒီးကစၢ်ယွၤကိးထီၣ်အီၤလီၤ. အဃိသတးန့ၣ်ဒီး အဝဲတဲဒၣ်လၢပတၢ်အိၣ်မူအပူၤန့ၣ် ပတဘၣ်လီၤကယၣ်ဘၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ မ့ၣ်အူအီၣ်ဂီၤပတၢ်အိၣ်မူ ပကဘၣ်သးဆူၣ်သးဒူဒၣ် ကနဲနဲၣ်လၢ ယွၤအတၢ်ဖံးတၢ်မၤဒီးပတၢ်အိၣ်မူအိၣ်ဂဲၤအပူၤန့ၣ်လီၤ. တၢ်မၤလိခံမံၤတမံၤန့ၣ် ယပှၤဂီၢ်မုၢ်ဘၣ်နးကီၢ် လဲၤဆှၢဆူကီၢ်ကနဲစီၤ ခီပညီန့ၣ်န့ၣ် ယပှၤဂီၢ်မုၢ်ဆၢန့ၣ် အခဲအံၤဘၣ်ဝံတၢ်ဝံတၢ်ယိာ် ဘၣ်ကဲကုၢ် ဘၣ်နးဘၣ်ဖှီၣ် ဘၣ်ကီဘၣ်ခဲ အဃိသတးန့ၣ် သူၣ်လီၤဘှံးသးလီၤတီၤ ကအုကစွါဟီၣ်ယၢၤ ဘၣ်ကွံာ်မှံဟးဖျိးတၢ်န့ၣ် အဃိသတးန့ၣ်ဒီး ခီပညီန့ၣ်န့ၣ် လဲၤဆှၢဆူကီၢ်ကနဲစီၤ နဘၣ်လဲၤထုးထီၣ်အဝဲသ့ၣ် နဘၣ်ဆှၢအဝဲသ့ၣ်ဆူကီၢ်တဘ့ၣ်လၢအယွၤဒီးတၢ်နုၢ်ထံဒီးကနဲစီၤန့ၣ်လီၤ. အဆၢဖိ 7 ပတုၤ 10 န့ၣ်လီၤ. ဒီးယွၤစံးဝဲဒၣ်, ယထံၣ်တ့ၢ်ယပှၤဂီၢ်မုၢ်လၢအိၣ်လၢအဲၤကူပတူးအပူၤတဖၣ် တၢ်နးတၢ်ဖှီၣ်သပှၢ်တၢၢ်, ဒီးယနၢ်ဟူအတၢ်ကိးပသူကိးပသီ အတၢ်ဝံတၢ်ယိးအကစၢ်အဃိလီၤ. အဂ့ၢ်ဒ်အံၤ, ယသ့ၣ်ညါအသူၣ်ကိၢ်အသးဂီၤလီၤ. ဒီးယဟဲလီၤဒ်သိးယကမၤပူၤဖျဲးအီၤလၢ ပှၤအဲၤကူပတူးဖိအစုပူၤ, ဒီးဒုးဟးထီၣ်ကွံာ်အီၤလၢကီၢ်အဝဲန့ၣ် ဆူကီၢ်တဘ့ၣ်လၢအဂ့ၤ, ဒီးလၢအလဲၢ် ဆူကီၢ်တဘ့ၣ်လၢအယွၤဝဲဒီးတၢ်နုၢ်ထံဒီးကနဲစီၤ ဆူပှၤကနၤဧၣ်ဖိ, ပှၤဃ့သးဖိ, ပှၤအမိၣ်ဖိ, ပှၤပရၤစၢ်ဖိ, ပှၤဃံၤဝံဖိ, ပှၤယဘူၣ်ဖိတဖၣ်အလီၢ်န့ၣ်လီၤ. ခဲကနံၣ်အံၤကွၢ်ကွၢ်, ပှၤအံၣ်စရ့လးဖိအတၢ်ကိးပသူကိးပသီဟဲထီၣ်ဆူယအိၣ်, ဒီးယထံၣ်စ့ၢ်ကီးအတၢ်အၢတၢ်နးလၢပှၤအဲၤကူပတူးဖိမၤအၢမၤနးအီၤလီၤ. ဒီးခဲကနံၣ်အံၤဟဲ, ယကမၢလီၤနၤဆူဖၤရိၤအအိၣ် ဒ်သိးနကဒုးဟးထီၣ်ပှၤဂီၢ်မုၢ်အံၤ ပှၤအံၣ်စရ့လးဖိလၢအဲၤကူပတူးအပူၤန့ၣ်လီၤ. မုၢ်မဆါတနံၤညါအံၤ အဝဲပထံဖိကီၢ်ဖိသ့ၣ်တဖၣ်စ့ၢ်ကီး ကအုကစွါထီၣ်ဝဲဒၣ်, ဒီးအနံၣ် 70 တီၢ်ပူၤ တၢ်ပၢတၢ်ပြးသ့ၣ်တဖၣ် ဟဲစိာ်န့ၢ်တၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်ဃံးတၢ်စ့ၤ တၢ်ဃဲၤမှံဟးဖျိး တၢ်ဒုးတၢ်ယၤ ကျိသၣ်မျိာ်သၣ် တၢ်သံတၢ်ပှၢ်, ဒီးအဝဲအံၤစ့ၢ်န့ၣ်န့ၣ် ပှၤဒုးတၢ်လၢကဘီယူၤ, ဒီးပဝဲပှၤကညီတကလုာ်န့ၣ် တၢ်လၢကဘီယူၤဟဲဒုးပှၤန့ၣ် လၢဒၣ်ပှၤကညီဂဲၤဆၢထၢၣ်လၢ တၢ်ထူၣ်ဖျဲးအဂီၢ် တၢ်တီတၢ်လိၤအဂီၢ်, ဒီးယလဲၤတုၤလၢ ပာ်တီၢ်လၢန့ၣ်တခီန့ၣ်လီၤ. ပာ်တီၢ်လၢ ကီၢ်နမုၢ်ဘ့ၣ်ကဝီၤန့ၣ် ဝဲမိၢ်ပၢ်ဖံဖုတၢ် ပဖိသၣ်အခါန့ၣ် ကဘီယူၤဟဲလီၤခးတၢ် ယူၤတဘျီဘျီ 10 ဘျီဘျီခးတၢ် ပဖိသၣ်အခါ, အဝဲန့ၣ် တၢ်န့ၣ်တမ့ၢ်လၢကစၢၢ်ခိၣ် အိၣ်ဒၣ်လၢဒၣ်ပၢၤထံး အိၣ်ဒၣ်လၢဒၣ်သ့ၣ်မုၢ်ဝၣ်ဘိအကျါန့ၣ်လီၤ. အဃိသတးန့ၣ်န့ၣ်ဒီး ပှၤကလုာ်ပှၤကညီဘၣ်ကွၢ်ဆၢၣ်မဲာ်တၢ်လၢမိၢ်ပၢ်ဖံဖုအစိၤတုၤမုၢ်မဆါတနံၤညါအံၤ အဃိသတးန့ၣ်ဒီး ကအုကစွါ ဒီးကစၢ်ယွၤနၢ်ဟူ ဒီးကစၢ်ယွၤတဲဒၣ်လၢ သးကဟဲအုၣ်က့ၤခီၣ်က့ၤ ဒီးသးကဆှၢ ပှၤတကလုာ်ဆူကီၢ်တဘ့ၣ်လၢအလဲၢ်ဝဲဒီးကီၢ်တဘ့ၣ်လၢအဂ့ၤဝဲ တၢ်နုၢ်ထံဒီးကနဲစီ ပှၤကလုာ်ပှၤကညီတနီၤနီၤဒ်ဒီးဘၣ်လဲၤအိၣ်လၢ refugee camps ဒီးတနီၤနီၤဒ်ဒီးလဲၤပတုာ်ဆူကီၢ်တဘ့ၣ်လၢအယွၤ ဒီးတၢ်နုၢ်ထံဒီးကနဲစီန့ၣ်လီၤ. ကစၢ်ယွၤအုၣ်က့ၤခီၣ်က့ၤပှၤလီၤ. တၢ်စံၣ်စိၤတဲစိၤအပူၤ ဒီးတၢ်မၤအသးလၢမုၢ်မဆါတနံၤညါအပူၤ ယွၤတၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ် အိၣ်ဖျါဝဲလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ယတမ့ၢ်နမ့ၢ်မတၤ ပာ်ဖးဒိၣ်သ့ၣ်ကစၢ်ယွၤ. စီၤမိၤၡ့န့ၣ်န့ၣ် တဲဒၣ်လၢ ယဲန့ၣ်န့ၣ် ကွၢ်ကွၢ်ယၤလီၤ. ကွၢ်ကွၢ်ယၤလီၤ. ဘၣ်ဆၣ်က့ၤအီၤန့ၣ်ဒီး ဝံယၡါယၤအီၤန့ၣ် တဲဒၣ် ကွၢ်ကွၢ်ယၤလီၤ မၢလီၤယၤတက့ၢ်. ကစၢ်ယွၤကိးထီၣ်စီၤမိၤၡ့, စီၤမိၤၡ့ဖဲအဆၢဖိ 4 ကတၢၢ်န့ၣ် ဒီးစံးဝဲဒၣ် ကွၢ်ကွၢ်ယၤလီၤ. အဝဲတတဲဒၣ်မၢလီၤယၤတက့ၢ်ဘၣ်. ကွၢ်ကွၢ်ယၤလီၤ, ယကကွၢ်ဒံးနၤဒံး နဆ့ၣ်န့ၢ်မၤသးဒ်လဲၣ်. အဃိသတးန့ၣ်န့ၣ် စီၤမိၤၡ့တဲဒၣ်လၢနမ့ၢ်မတၤလဲၣ်, အဆၢဖိ 11 ပလၢ 14 န့ၣ်လီၤ. ပမ့ၢ်ဖးန့ၣ်ဒီး စီၤမိၤၡ့စံးဘၣ်ယွၤ, ယဲဒၣ်အံၤ ယမ့ၢ်ပတၢ်တဂၤလၢယကလဲၤဆူဖၤရိၤအအိၣ်, ဒီးဒုးဟးထီၣ်ကွံာ်ပှၤအံၣ်စရ့လးဖိလၢအဲၤကူပတူးအပူၤန့ၣ်လဲၣ်. စီၤမိၤၡ့လီၤကယၤအံၤ ညါခီန့ၣ် အဲၣ်ဒိးကွၢ်ဆၢၣ်မဲာ်ဝဲဒၣ်ဒီး အဲၣ်ဒိးထုးထီၣ်ဝဲဒၣ်ပှၤအံၣ်စရ့လးဖိလၢကုၢ်လီၢ်, ခဲတဘျီန့ၣ် တနာ်နံၤလီၤအသးဘၣ်, တဲဒၣ် ယမ့ၢ်မတၤတဂၤလဲၣ်. ဒီးစံးဝဲဒၣ် အဆၢဖိ 12 ယကအိၣ်ဒီးနၤ, ဒီးအံၤမ့ၢ်တၢ်ပနီၣ်လၢယမၢလီၤနၤလီၤ. ဒီးတုၤနဒုးဟးထီၣ်ကွံာ်ပှၤဂီၢ်မုၢ်လၢအဲၤကူပတူးအပူၤ, ဒီးသုကမၤယွၤအတၢ်လၢကစၢၢ်တဖျၢၣ်အံၤအလိၤလီၤ. ကစၢၢ်ဝဲန့ၣ်မ့ၢ်ဒၣ် ကစၢၢ်ဃိရ့ၣ်လီၤ, ကစၢၢ်စံနါ. လၢခံန့ၣ် အဝဲသ့ၣ်ကစၢၢ်စံနါန့ၣ် ကစၢ်ယွၤဟ့ၣ်လီၤတၢ်မၤလိာ် ဒီးဘူၣ်ထီၣ်ဘါထီၣ်ကစၢ်ယွၤဖဲန့ၣ်, အဝဲသုကမၤကစၢၢ်တဖျၢၣ်အံၤအလိၤလီၤ, ကစၢ်အတၢ် ဒီးစီၤမိၤၡ့စံး ကွၢ်ကွၢ်, ယဲဒၣ်အံၤ တုၤယဟဲဆူ ပှၤအံၣ်စရ့လးဖိဒီးစံးဘၣ်အီၤ, သုပၢ်ကစၢ်မၢလီၤယၤဆူသုအိၣ်ဒီး အဝဲသ့ၣ်တဖၣ်ကစံးဘၣ်ယၤ အမံၤမ့ၢ်မနုၤလဲၣ်, ဒီးယကစံးအီၤဒ်လဲၣ်. ဒီးကစၢ်ယွၤစံးဆၢစီၤမိၤၡ့, ယမ့ၢ်တၢ်လၢယမ့ၢ်လီၤ. ဒီးစံးဝဲဒၣ်, နဘၣ်စံးဘၣ်ပှၤအံၣ်စရ့လးဖိဒ်အံၤ, ယမ့ၢ်မၢလီၤယၤဆူသုအိၣ်လီၤ. အခီပညီန့ၣ်န့ၣ် ကစၢ်ယွၤအမံၤန့ၣ် မ့ၢ်တၢ်လၢအရ့ဒိၣ်ဝဲ, ဒ်သိးပကသန့ၤပသးလၢအီၤ, ပကကွၢ်ထီၣ်တၢ်ဆူအီၤ, ပကကိးထီၣ်, ပကယၢၤထီၣ်, တုၤနယၢၤထီၣ်ပှၤတဂၤအမံၤန့ၣ် အဝဲအတၢ်အိၣ်မူအခီပညီ, အရူၢ်အသဲ အတၢ်စိတၢ်ကမီၤ အလၤကပီၤ အဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါခဲလၢာ်န့ၣ် ပာ်ဝဲလီၤ. အဃိသတးန့ၣ်န့ၣ်ဒီး စီၤမိၤၡ့န့ၣ် နမံၤမတၤလဲၣ်, တုၤယယၢၤထီၣ်နမံၤန့ၣ် နနီၢ်ကစၢ်ဒီတဂၤညါ နတၢ်မ့ၢ်တၢ်ခဲလၢာ် အတၢ်ဆိၣ်ဂ့ၤဆိၣ်ဝါန့ၣ် ပှၤအံၣ်စရ့လးဖိမ့ၢ်သံကွၢ်ယၤ ယကဘၣ်တဲမနုၤလဲၣ်. ဒီးကစၢ်ယွၤတဲ ယမ့ၢ်တၢ်လၢယမ့ၢ်လီၤ. ယမ့ၢ်န့ၣ် မၢလီၤ နၤလီၤ. အခီပညီဒ်န့ၣ်, ဒီးအဝဲအံၤန့ၣ်န့ၣ် အခီပညီန့ၣ် ပတၢ်အိၣ်မူအပူၤန့ၣ် တဘျီတခီၣ်န့ၣ် ပကမၤတၢ်လၢကစၢ်ယွၤဒုးမၤပှၤအဂီၢ်န့ၣ် ပသးတတုၤထီၣ်တထီၣ်ဘး, ဒီးပပျံၤတၢ်ဖုးတၢ် ဘၣ်ယိၣ်ဘၣ်ဘှီတၢ် ကိၢ်တၢ်ဂီၤတၢ်, အဃိသတးန့ၣ်န့ၣ်ဒီး ပမၤအီၤတထီၣ် ကစၢ်ယွၤန့ၣ် အဲၣ်ဒိးမၢလီၤပှၤ ကစၢ်ယွၤကအိၣ်ဒီးပှၤ ကစၢ်ယွၤကဆိၣ်ဂ့ၤပှၤ ကစၢ်ယွၤကလဲၤတၢ်ဒီးပှၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ဂီၢ်မုၢ်သးပှၢ်ပာ်ဖှိၣ်ထီၣ်, အဲၤကူပတူးယွၤစုတီၤ, အခီပညီန့ၣ် စီၤမိၤၡ့ နဘၣ်လဲၤဆူပှၤဂီၢ်မုၢ်အိၣ်တဲဘၣ်အဝဲသ့ၣ်တဖၣ်, ဒီးယကမၤတၢ်မနုၤမနုၤ, ဒီးလံာ်စီဆှံတတီၤအံၤန့ၣ် သိၣ်လိဝဲဒၣ်အဆၢဖိ 15 ပလၢ 22 န့ၣ်လီၤ. နဘၣ်လဲၤဆူပှၤဂီၢ်မုၢ်သုးက့သးပှၢ်ယဲအိၣ် နဘၣ်တဲဘၣ်အဝဲသ့ၣ်တဖၣ်, အခီပညီ ယကမၤတၢ်မနုၤမနုၤမနုၤ, ဒီးနဘၣ်လဲၤဆူဖၤရိၤအိၣ်, နမ့ၢ်လဲၤဆူဖၤရိၤအိၣ်န့ၣ်န့ၣ် အဝဲအံၤန့ၣ်န့ၣ် ကစၢ်ယွၤအစုလၢအဆူၣ်ဝဲန့ၣ် ကတီၢ်ဝဲဒၣ် အဲၤကူပတူး ဒီးအဝဲန့ၣ်ကဒုးဟးထီၣ်ဝဲဒၣ်, ဒီးအခီပညီန့ၣ် ပှၤအံၣ်စရ့လးတုၤအကဟးထီၣ်လၢကုၢ်အလီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်မၢကဲကုၢ်အီၤအဃိသတးန့ၣ် တုၤကဟးထီၣ်အဆၢကတီၢ်န့ၣ် ပှၤတဂၤတဂၤလၢအကပၤ အဝဲအံၤန့ၣ် ကမၤန့ၢ်က့ၤအဘူးအလဲသ့ၣ်တဖၣ် ဒီးကထွးထီၣ်ဝဲ အိၣ်ဒီးယွၤအဘျုး ပှၤဂီၢ်မုၢ်န့ၣ်လၢအဘျုးအဖှိၣ် လၢအဲၤကူပတူးဖိအမဲာ်, အခီပညီ ကစၢ်ယွၤကဒုးဟးထီၣ်ကွံာ်ဝဲလၢကစၢ်ယွၤအဘျုးအဖှိၣ်လၢ ပှၤအဲၤကူပတူးဖိအမဲာ်ညါအံၤန့ၣ်လီၤ. အဆၢဖိ 15 ပလၢ 22 န့ၣ်လီၤ. ဒီးယွၤစံးဘၣ်စီၤမိၤၡ့ဒီးစံးဝဲဒၣ်, စီၤမိၤၡ့ နဘၣ်စံးဘၣ်ပှၤအံၣ်စရ့လးဖိဒ်အံၤ, ယွၤသုကစၢ် စီၤအၤဘြၤဟၣ်အကစၢ် စီၤအံၤစဲးအကစၢ် စီၤယၤကိာ်အကစၢ် မၢလၢဆူသုအိၣ်လီၤ. အံၤမ့ၢ်ယမံၤလီၤထူလီၤယိာ်, ဒီးအန့ၣ်မ့ၢ်တၢ်ဒုးသ့ၣ်နီၣ်ထီၣ်ယၤစိၤစိၤဃၣ်လီၤ. အဝဲန့ၣ်နဘၣ်လဲၤ ဒီးနဘၣ်တဲဒၣ်ကစၢ်ယွၤ, အဝဲအံၤန့ၣ် စီၤအံၤစဲးအကစၢ် စီၤအၤဘြၤဟၣ်အကစၢ် စီၤယၤကိာ်အကစၢ်, အဝဲန့ၣ်မၢလီၤယၤလီၤ. ဒီးနဘၣ်လဲၤဒီးဒုးအိၣ်ဖှိၣ်ရိဖှိၣ် အဆၢဖိ 16 အံၣ်စရ့လးပှၤသုးက့သးပှၢ်, ပှၤဂီၢ်မုၢ်အီၤဒီးနဘၣ်လဲၤဒီးနဘၣ်ကတိၤတၢ်, ဒ်သိးအဝဲသ့ၣ်တဖၣ်ကနၢ်ပၢၢ်ဒီးအခီပညီန့ၣ်န့ၣ် ပှၤသုးက့သးပှၢ် စံးဘၣ်အီၤ, သုပၢ်ကစၢ် စီၤအၤဘြၤဟၣ်ကစၢ် စီၤအံၤစဲးကစၢ် စီၤယၤကိာ်ကစၢ် လီၣ်ဖျါထီၣ်, အဝဲန့ၣ်ယၢၤထီၣ်ဝဲ စီၤအံၤစဲး စီၤယၤကိာ် အဝဲန့ၣ်န့ၣ် ခံဘျီလံနီၤ, လီၣ်ဖျါထီၣ်အသးဒီးစံးဝဲဒၣ်, ယကအိၣ်သကိးသုသပှၢ်တၢၢ်လံ. ယထံၣ်တၢ်လၢပှၤမၤသုလၢအဲၤကူပတူးအပူၤလီၤ. အဝဲန့ၣ်ဒီးသုကဒုး ယကဒုးလဲၤထီၣ်ကွံာ်လၢအဲၤကူပတူးအတၢ်နးတၢ်ဖှီၣ်ဆူကီၢ်ကနၤအၣ်, ဆူပှၤကနၤအၣ်ဖိ ပှၤဃ့သးဖိ, အဝဲအံၤန့ၣ် ယၢၤထီၣ်ဝဲဖဲအဆၢဖိ 8 တဘျီလံ, ဒီးခဲအံၤအဆၢဖိ 17 စ့ၢ်ကီး အဝဲသုကဟီထီၣ်ကွံာ်ပှၤသ့ၣ်တဖၣ်န့ၣ် အဆၢဖိ 18 န့ၣ်န့ၣ် အဝဲနဘၣ်လဲၤဆူအဲၤကူပတူးအစီၤပၤအအိၣ်, အဆၢဖိ 18 န့ၣ်, ဒီးအဝဲသ့ၣ်တဖၣ်န့ၣ် ကကနၣ်နကလုၢ်ဒီး နဘၣ်တဲနဲ ဒီးပှၤအံၣ်စရ့လးဖိအသုးက့သးပှၢ်ဆူအဲၤကူပတူးအစီၤပၤအအိၣ်ဒီးစံးဘၣ်အီၤ, ယွၤပှၤဂ့ၢ်ဘျံးဖိအကစၢ်ဘၣ်သကိးသးဒီးပှၤဒီးခဲကနံၣ်အံၤ ဒုးလဲၤလၢပှၤသၢနံၤကျဲဆူပှၢ်လၢ်ကျါ ဒ်သိးပကလုၢ်တၢ်လၢယွၤပကစၢ်တက့ၢ်. နဘၣ်လဲၤဃ့တၢ်ခွဲးတၢ်ယာ် ယသ့ၣ်ညါလၢတၢ်အစုဆူၣ်မ့ၢ်တအိၣ်ဘၣ်, ဒီးအဲၤကူပတူးအစီၤပၤတဟ့ၣ်လဲၤဘၣ်သုဘၣ်. ဒီးယကယူာ်ထီၣ်ယစုဒီးတီၢ်အဲၤကူပတူး လၢတၢ်လီၤလိၢ်လီၤလးလၢယကမၤလၢအသးကံၢ်ပူၤခဲလၢာ်လီၤ. ဒီးတၢ်န့ၣ်တဖၣ်အလီၢ်ခံဒီးကပျၢ်သုလီၤ. အဃိသတးန့ၣ် နဘၣ်လဲၤဆူပှၤဂီၢ်မုၢ်အအိၣ်, နဘၣ်လဲၤဆူပှၤသူၣ်က့သးပှၢ်အအိၣ်, နဘၣ်လဲၤဆူအဲၤကူပတူးအစီၤပၤအအိၣ်, ဒီးအဝဲယကအိၣ်ဒီး ယကတီၢ်အံၣ်စရ့လး အဲၤကူပတူးအစီၤပၤလၢတၢ်တီၢ်တၢ်လီၤလိၢ်လီၤလးဒီး အဝဲဒၣ်ကဒုးထွါလီၤသုလီၤ. ဒီး အဆၢဖိ 21 န့ၣ်န့ၣ် 21, 22 န့ၣ် အဝဲအံၤန့ၣ်န့ၣ် သုမ့ၢ်ဟးထီၣ်ဃိဒၣ် ယကဟ့ၣ်လီၤပှၤဂီၢ်မုၢ်လၢအဘျုးအဖှိၣ်လၢအဲၤကူပတူးအမဲာ်ညါ, ခီပညီလၢညါခီန့ၣ် မၤတ့ၢ်လံတၢ်ကုၢ်လီၤန့ၣ် နတမၤန့ၣ် အခီပညီနဘူးနလဲဘၣ်. အခဲအံၤန့ၣ် သုကဂုာ်န့ၢ်ပှၤအကတၢၢ်အဃိန့ၣ် အဝဲတမ့ၢ်ပဂုာ်န့ၢ်က့ၤပှၤအတၢ်, မ့ၢ်တခီန့ၣ်န့ၣ်ဒီး ပမၤတ့ၢ်တၢ်အဘူးအလဲန့ၣ်န့ၣ် ပကဒိးန့ၢ်ဘၣ်က့ၤ ပှၤဒုးကဲပှၤကုၢ် ပှၤမၢအီၤ ပှၤမၤနးမၤဖှီၣ် တုၤပကထွါထီၣ်တဘျီဃီန့ၣ်ဒီး အခီပညီန့ၣ် ပှၤပိာ်မုၣ်သ့ၣ်တဖၣ်စ့ၢ်ကီး တဂၤလၢအဟံၣ်အဃၢၤဒီးအစ့အထူကယၢကယၢအကူအသိး အခီပညီန့ၣ်န့ၣ် ဒီးပှၤလၢအအိၣ်တမှံၤအဟံၣ်ပူၤ ဒီးသုကဒုးကူဒုးသိး သုဖိမုၣ်ဒီးသုဖိခွါဒီးသုကဂုာ်န့ၣ် အခီပညီသု ဖိလံၤဟံၣ်ဖိဃီဖိ သုကထွါထီၣ်ဒီးသုကဒိးန့ၢ်က့ၤအဘူးအလဲလၢသုမၤတ့ၢ်တၢ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် သိၣ်လိဝဲဒၣ်လၢ ကစၢ်ယွၤအိၣ်ဒီးအတၢ်တိာ်အတၢ်ကျဲၤအတၢ်ဖံးတၢ်မၤ လၢပှၤတဂၤအဂီၢ် ဒီးပှၤတကလုာ်အဂီၢ်, ဒီးအံၣ်စရ့လးအဒူၣ်ဖိထၢဖိသ့ၣ်တဖၣ် သူၣ်က့သးပှၢ်သ့ၣ်တဖၣ်အဂီၢ်, ဒီးအခီပညီဖိလံၤဟံၣ်ဖိဃီဖိယါန့ၣ် ကထွါထီၣ်ဘၣ်အက့ၢ်အဂီၤဒ်လဲၣ်န့ၣ် ကစၢ်ယွၤပာ်ဖျါထီၣ်ဝဲလီၤ. အဃိသတးဒီးပဘၣ်စံးဘျုးက့ၤကစၢ်ယွၤလၢ ကစၢ်ယွၤအတၢ်လီၣ်ဖျါလၢပတၢ်အိၣ်မူအပူၤအံၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ယွၤအိၣ်ဒီးအတၢ်တိာ်တၢ်ဖံးတၢ်မၤအလၢပှဲၤလၢပှၤအံၣ်စရ့လးဖိအဂီၢ်, စီၤမိၤၡ့ဒ်မ့ၢ်ခိၣ်နၢ်အဂီၢ် ကစၢ်ယွၤကမၤတၢ်ဒ်လဲၣ်ဒီးကစိာ်ထွဲက့ၤပှၤအံၣ်စရ့လးဖိဆူကုၢ်အလီၢ် ဒီးကဆှၢဝဲသ့ၣ်တဖၣ်ဆူကီၢ်လၢယွၤဒီးတၢ်နံၤအဂ့ၤဒီးအလဲၢ်ဝဲလီၤ. လၢတၢ်န့ၣ်အဃိကစၢ်ယွၤဧၢ, ပသုတသးဒ့ဒီလၢကစၢ်ယွၤအပူၤတဂ့ၤ, မုၢ်မဆါတနံၤအံၤ ပအိၣ်ပဆိးပလီၢ်ပကျဲပထံပကီၢ် ပဒူပသဝီပတၢ်အိၣ်ဖှိၣ်သ့ၣ်တဖၣ် ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိး ဒီးဘၣ်တၢ်ဃူအီၤဒွဲၣ်အီၤသ့ၣ်တဖၣ်လၢပမိၢ်ပၢ်ဖံဖုအစိၤ လၢပဖိသၣ်အစိၤလီၤ. လၢတၢ်အဃိကစၢ်ဧၢ, ကတီၢ်ဒီးနၣ်ရံၣ်ခွံဒီးသးညီလၢနၤ, ဒ်နသးအိၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အသိးန့ၣ် သးအိၣ်က့ၤပှၤ ခုကယာ်က့ၤပှၤ ဆိၣ်ဂ့ၤက့ၤပှၤ ဆှၢက့ၤပှၤ ဆူကီၢ်လၢအဂ့ၤအလဲၢ်ဒီး အဂ့ၤဒီးအလၢအပှဲၤဒီးအယွၤလီၤဒီးတၢ်နုၢ်ထံဒီးကနဲစီဒီးပကအိၣ်မူဒီးစံးထီၣ်ပတြၢၤ မၤလၤမၤကပီၤဘၣ်ကစၢ်ယွၤတစိၤဒၣ်ပှၤကသ့န့ၣ် မၤစၢၤဆိၣ်ဂ့ၤခဲလၢာ်ခရံာ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်.